အိၣ်ဆူၣ်အိၣ်ချ့ထံၣ်လိာ်သးအသီတဘျီဒီးယၤလၢ Karen Knowledge Talk Channel နီၤ. တနံၤညါအံၤ လါ August အသီ 20, 2025 တၢ်ကစီၣ်ခံဘိတဘိ ယကတဲဝဲဒၣ်တၢ်ကစီၣ်တဘိအံၤလၢ Russia ဒီး Ukraine အတၢ်ဒုးတၢ်ဂ့ၢ်ပိာ်ထွဲလၢတၢ်ကျဲၤန့ၢ်ဝဲဒၣ်တၢ်မုာ်တၢ်ခုၣ်ကကဲထီၣ်တကဲထီၣ်န့ၣ်လီၤ. ကဲထီၣ်တကဲထီၣ်ဒံးဘၣ် မ့ၢ်ကကဲထီၣ် သ့ၣ်ညါဘၣ်နီၤ. ကဲထီၣ်ဂ့ၤတကဲထီၣ်ဂ့ၤန့ၣ် တၢ်တဲသကိးဝဲဒၣ်လၢအဂ့ၢ် တၢ်ဖျဲးပာ်ဃာ်ဝဲ ဖးထီ မ့ၢ်တဲန့ၣ်မ့ၢ်နီၤ. တၢ်ကတီၤဃာ်ဝဲဒၣ် Ukraine အ security guarantee သ့ၣ်တဖၣ်န့ၣ် တနံၤညါအံၤန့ၣ် အဝဲ NATO သ့ၣ်ကအိၣ်ဖှိၣ်နီၤ Euro ခိၣ်နၢ်သ့ၣ်တဖၣ်န့ၣ် ကအိၣ်ဖှိၣ် တၢ်ဂ့ၢ်လၢအဝဲသ့ၣ်ဂုာ်ကျဲးစၢးတဲဝဲဒၣ်ခဲခဲန့ၣ် ဘၣ်ဃးလၢ security guarantee လၢ Ukraine အဂီၢ်န့ၣ်လီၤ. ဒ်သိးပတဲန့ၣ်မ့ၢ်နီၤ တၢ်ဒုးအီၤတမးတဝံၤဒံးဘၣ် အနီၢ်ကီၢ်န့ၣ် အဘၣ်တဲဆိ အဘၣ်တဲဝဲဒၣ်အါလၢကဝံၤန့ၣ်ကလဲၣ်, ကဝံၤအဂီၢ်န့ၣ် ဘၣ်မၤကလဲၣ် တဲဒုးတဲ ဘၣ်ဆၣ်န့ၣ် တဲဝဲစှၤန့ၣ်ဒ်လၢ မ့ၢ်ဝံၤန့ၣ် ကမၤန့ၢ်ဝဲဒၣ် Ukraine တၢ်မနုၤလဲၣ် သ့ၣ်တဖၣ်န့ၣ် ပှၤတဲဝဲဒၣ်အါဒ်အံၤနီၤ. တနံၤညါအံၤစ့ၢ်ကီးလၢ White House နီၤ Karoline Leavitt ကတိၤလီၤစ့ၢ်ကီးဝဲဒၣ် တဲဝဲဒၣ်ဒ်အံၤ လၢဟံၣ်ဝါန့ၣ်မ့ၢ်နီၤ တဲဝဲဒၣ်လၢ အမဲရကၤန့ၣ် ခဲခဲန့ၣ် Pentagon နီၤ ပကတဲတမံၤလၢသုးတခီပၤမ့ၢ်ဂ့ၤ ပဒိၣ်တခီပၤမ့ၢ်ဂ့ၤ ခိၣ်နၢ်သ့ၣ်တဖၣ်န့ၣ် ဟူးဂဲၤဝဲဒၣ်ဒီး အဝဲသ့ၣ်ကဘၣ်ကတိၤသကိးဝဲဒၣ်လၢအဂ့ၢ် လၢဆူမဲာ်ညါကမၤကဘၣ်မၤစၢၤဝဲဒၣ် Ukraine ဒ်လဲၣ်န့ၣ်လီၤ. ဒီးဘၣ်မနုၤအဃိလဲၣ် ထံၣ်ဧါ အဝဲလၢအပူၤကွံာ်န့ၣ် အမဲရကၤန့ၣ် ဘၣ်ဃးလၢတၢ် support တၢ်မၤစၢၤ Ukraine လၢစုကဝဲၤမ့ၢ်ဂ့ၤ လၢမနုၤတအဲၣ်ဒိးမၤဃုာ်ဘၣ်. ဘၣ်ဆၣ်န့ၣ်လၢဘျီဝဲအံၤဒ်န့ၣ် ပတဲတ့ၢ်မးလၢအမဲရကၤကီၢ်ခိၣ် Donald Trump ဒ်န့ၣ် အဝဲကဲဝဲဒၣ်တၢ်အမိၢ်လံၤအမိၢ်ပှၢ်ဒီးခံနီၣ်ဝံၤခံလၢ အကမၤဝဲဒၣ်တၢ်မုာ်တၢ်ခုၣ် လၢတၢ်ဘၢၣ်စၢၤ အဃိသတးဒီးကျဲၤဝဲအဂ့ၢ်တၢၢ်ဒီးအဝဲန့ၣ် ကဘၣ်အၢၣ်လီၤစ့ၢ်ကီးဝဲဒၣ် Ukraine ကဘၣ်အၢၣ်လီၤစ့ၢ်ကီးဝဲဒၣ်အသိၣ်မှံ Euro က့ စံးတၢ်န့ၣ် အဝဲသ့ၣ် share န့ၢ်လိာ်သးမူဒါမ့ၢ်နီၤ နီၤန့ၢ်လိာ်သးမူဒါ နမၤကဲအံၤမၤကဲအံၤ အနီၢ်ကီၢ်ဒ်န့ၣ် အဝဲ Euro န့ၣ် လီၤကီစ့ၢ်ကီးဝဲဒၣ်လၢအမဲရကၤသုးနာ်က့န့ၣ် ကဘၣ်လဲၤလီၤစ့ၢ်ကီးဝဲဒၣ်လၢ Ukraine ကီၢ်မုၢ်တနံၤလၢ တၢ်ဒုးမ့ၢ်ဝံၤလံန့ၣ် အဝဲသ့ၣ်ကဘၣ်လဲၤဟံးသကိးတၢ်ဘံၣ်တၢ်ဘၢလၢ Ukraine အဂီၢ်န့ၣ်ဧါ ဒ်သိးပတဲန့ၣ် ဘၣ်ဆၣ်နာ်က့န့ၣ် အမဲရကၤန့ၣ် ဂ့ၢ်လိာ်ဝဲ လၢညါန့ၣ် ဂ့ၢ်လိာ်ဝဲ ဂ့ၢ်လိာ်ဝဲခဲလၢာ်ခဲဆ့လီၤ. တဘျီညါန့ၣ် ဂ့ၢ်လိာ်ဝဲလၢ တဲဝဲဒၣ် no US army boat on Ukraine တၢ်ဒုးဝံၤလံနာ်က့န့ၣ်ဒီး မ့ၢ်အမဲရကၤသုးဒုးတဘၣ်လဲၤယီၢ်လီၤဝဲဒၣ်အခီၣ်ဒ့နီတခီလၢ Ukraine အကီၢ်ပူၤဘၣ်. But ဘၣ်ဆၣ်ဒီး တဲဝဲဒၣ် in air လၢကလံၤကျါန့ၣ် ကမၤစၢၤဝဲဒၣ်န့ၣ်လီၤ. ကိးညါဒ်နီၤ မ့ၢ်လၢညါန့ၣ် ကလံၤဧါတမၤမၤနီတမံၤဘၣ်. ခဲခဲန့ၣ် လၢအဝဲဒၣ် boat လၢ on Ukraine မ့ၢ်တမၤဘၣ်ဆၣ်သနာ်က့န့ၣ် မ့ၢ်တလဲၤယီၢ်လီၤဝဲဘၣ်နာ်က့န့ၣ် အစှၤကတၢၢ်န့ၣ် လၢကလံၤကျါန့ၣ် ကမၤစၢၤဝဲဒၣ်န့ၣ်လီၤ. ဒီးခဲခဲအံၤတဲသကိးဝဲဒၣ်လၢအဂ့ၢ်အကျိၤ ဒ်သိးပတဲအသိးန့ၣ်မ့ၢ်နီၤ ဃုဝဲဒၣ်ကျဲပူၤကမၤဝဲဒၣ်အဂ့ၤကတၢၢ်လၢ အမဲရကၤန့ၣ် ကမၤစၢၤဝဲဒၣ် Ukraine အဂ့ၤကတၢၢ်န့ၣ်လီၤ. ဘၣ်မနုၤဃိလဲၣ် တၢ်လၢအမဲရကၤ ကျဲၤဝဲဒၣ်တၢ်မုာ်တၢ်ခုၣ်လၢ Russia ဒီး Ukraine န့ၣ် တမ့ၢ်တၢ်လၢအညီဘၣ်. ဒီး ပကတဲလဲၣ် မ့ၢ်တၢ်လၢအကီဒိၣ်မး လီၤဆီဒၣ်တၢ် Donald Trump မ့ၢ်နီၤ နမ့ၢ်က့ၤကွၢ်လၢအဝဲကျဲၤတၢ်မုာ်တၢ်ခုၣ်လၢ ပမ့ၢ်တဲကျဲၤတၢ်မုာ်တၢ်ခုၣ်လၢအဂၤန့ၣ် အတၢ်ညီဒ်သိးလၢ Congo မ့ၢ်ဂ့ၤ Sudan မ့ၢ်ဂ့ၤ လၢပှၤ ပြဿနာ တရၢန့ၣ် အိၣ်န့ၢ် 20 30 နာ်က့န့ၣ် Donald Trump တဲန့ၢ်အဝဲသ့ၣ်ကဲထီၣ်လံမ့ၢ် ဘၣ်မနုၤဃိလဲၣ် Donald Trump သူဝဲဒၣ် tariff မ့ၢ်နီၤ ခီဖျိသးလၢအတၢ်ခိတၢ်သွဲတၢ်စုတၢ်ဝဲၤန့ၣ် ဖးဆူညါ အဃိသတးန့ၣ်ဒီး ကဲထီၣ်လၢကၠီလံ ဒီးလၢ Iran ဒီးဝံၤလံနီၤ Iran နာ်က့န့ၣ် ပျးသးလီၤနီၤ Iran ဒီးဒုၣ်ဒါလၢအမဲရကၤလီၤ. ဒီးအဝဲ အမဲရကၤမၤတတဲာ်ဖျုဖျုလီၤ ပမ့ၢ်ဟဲတုၤဃီၤဝဲဒၣ်လၢ ဟဲတုၤဃီၤဒီးဝဲဒၣ်လၢ Russia ဃီဒုဒီး Donald Trump မၤဒီးဝဲတတဲာ်ဖျုဖျုန့ၣ် မၤတသ့ကဒီးနီၤ အဝဲကဘၣ်မၤဝဲဒၣ်သ့သ့ဘၣ်ဘၣ်ဒ်သိးလၢ သုတဘၣ်ဒိဝဲဒၣ် Ukraine တဂ့ၤ, သုတဘၣ်ဒိစ့ၢ်ကီးဝဲဒၣ် Russia တဂ့ၤမ့ၢ်နီၤ, အဝဲန့ၣ်န့ၣ် ဘၣ်မၤဝဲဒၣ်နးတချုး ဂဲၤဝဲဒၣ်လဲၤကူစ့လီၤ. ဘၣ်ဆၣ်သနာ်က့ဒီး မ့ၢ်ကဲထီၣ်ကဲထီၣ်န့ၣ် ပတသ့ၣ်ညါဘၣ်. သနာ်က့ဒီးတၢ်ကစီၣ်တဲဝဲဒၣ်လၢ ကကဲထီၣ်အဂီၢ်မ့ၢ်တၢ်လၢအကီန့ၣ်လီၤ. ပကက့ၤကွၢ်ကဒါက့ၤ တၢ်လီၤဆီလၢပထံၣ်ဘၣ်နီၤ မ့ၢ်သုထံၣ်ယၤဒုးတသ့ၣ်ညါဘၣ်နီၤ တၢ်တူၢ်လိာ်ဝဲဒၣ် Putin လၢအဟဲဝဲဒၣ်ဆူ Alaska နီၤ Alaska လၢအမဲရကၤတၢ်မ့ၢ်နီၤ ဒ်သိးပတဲန့ၣ် ဒီးတူၢ်လိာ်လၢ red carpet နီၤ တၢ်လၢ red carpet န့ၣ် ပှၤကလီၤကလါတယီၢ်ဘၣ်ဘၣ်နီၤ ယီၤဘၣ်လၢပှၤမံၤဒိၣ်သၣ်ဒိၣ် ပှၤရ့ဒိၣ် ပှၤခိၣ်ပှၤနၢ် ပှၤပတီၢ်ထီ royal အသ့ၣ်တဖၣ်န့ၣ်လီၤ ပှၤယီၢ် red carpet အပတီၢ်လၢပှၤတူၢ်လိာ်လၢ red carpet ထံဆံဆံလီၤ. အဝဲန့ၣ် နဆိကမိၣ် Putin ကလီကလးနီၤ ကဲအမဲရကၤဒုၣ်ဒါနာ်က့န့ၣ် အမဲရကၤတူၢ်လိာ်အီၤလၢ red carpet အဖီခိၣ်ညါ ကဲက့ၤကွၢ်ဒၣ်လၢ Euro မ့ၢ် Euro Zelensky ဟဲန့ၣ် red carpet အိၣ်ပလီၢ်နီၤ တထံၣ်တၢ်နီတမံၤဘၣ် ဒီးကါဒီးကဘီယူၤဒီးထီၣ်စံၣ်လီၤအီၣ်တကိး ကန့ၣ်ထံဆါလံမ့ၢ်လၢပှဲၤလံနီၤ ကသးမၤမနုၤလဲၣ် red carpet သနာ်က့ဒီးအဝဲလၢအံၤတၢ်လီၤဆီလၢပထံၣ်ဝဲဒၣ်သိၣ်မှံ တၢ်တူၢ်လိာ်ဝဲဒၣ်နီၤ ဒီးတၢ်တူၢ်လိာ်ဝဲဒၣ်လၢ ပကတဲလဲၣ် မီၤစိရိၤခိၣ်နၢ် communist ခိၣ်နၢ်န့ၣ် ဟဲအလီၤဆီဝဲဒၣ်န့ၣ် ဒ်သိးပှၤအါဂၤတကထံၣ်လီၤ. ဘၣ်ဆၣ်သနာ်က့ဒီး ဒ်လဲၣ်ဒ်လဲၣ်တၢ်သ့ၣ်တဖၣ်န့ၣ်ဒီး ပှၤတနီၤဒီးကထံၣ်ဝဲဒၣ်လၢ တမ့ၢ်တၢ်လၢအရ့ဒိၣ်ဘၣ် ဘၣ်ဆၣ်န့ၣ် တၢ်ခဲလၢာ်ခဲဆ့ ခိၣ်နၢ်တဒူၣ်တဒူၣ်တဖုတဖု အဝဲသ့ၣ်ထံၣ်လိာ်သးန့ၣ် အိၣ်ဒီးအခီပညီခဲလၢာ် ပၢၢ်တုၤလၢအဟး ပၢၢ်တုၤလၢအကၤဆ့ကၤ ပၢၢ်တုၤလၢအကတိၤတၢ်မနုၤမတၤန့ၣ်ပနီၤ ပှၤဟံးဝဲဒၣ်လၢအခီပညီ ဆှၢဝဲဒၣ် signal ခဲလၢာ်လီၤနီၤ တၢ်ခဲလၢာ်န့ၣ် မ့ၢ်ဝဲဒၣ် signal လီၤ. ဒီးဖဲမဟါကတၢၢ်အိၣ်ဖှိၣ်န့ၣ်နီၤ ဒ်သိးပတဲန့ၣ် အဝဲ ပတဲလဲၣ် Russia န့ၣ်နီၤ အဝဲဒၣ် Donald Trump တဲ phone ဒီး ဆဲး phone ဒီး Putin န့ၣ် ခံဘျီဖဲတၢ်အိၣ်ဖှိၣ်ဖဲ Monday မဟါကအု Euro ဒီး Zelensky မ့ၢ်နီၤ ဒ်သိးပတဲန့ၣ်မ့ၢ်နီၤ ဒီးလၢခံန့ၣ်နီၤ Donald Trump တဲဝဲဒၣ်လၢ သးကတိၤတၢ်ဒီး Putin နီၤ possible ပမ့ၢ်တဲလၢ possible န့ၣ် ကဲထီၣ်သးသ့လၢ အဝဲ Putin န့ၣ် ကထံၣ်လိာ်သးဒီး Zelensky န့ၣ်လီၤ. ဒ်သိးပတဲန့ၣ် trilateral မ့ၢ်ဂ့ၤ ထံၣ်လိာ်သးခံဂ့ၤမ့ၢ်ဂ့ၤ ကကဲဝဲခံပတီၢ်မ့ၢ်နီၤ တၢတပတီၢ်န့ၣ် တၢတခါန့ၣ် Zelensky ဒီးအဝဲဒၣ် Putin ကထံၣ်လိာ်သးတဘျီခံဂၤလီၤနီၤ ပှၤဂၤတပၣ်ဘၣ် ခံခါတခါန့ၣ် trilateral လၢပတဲဝဲဒၣ် Putin, Donald Trump ဒီး Zelensky သၢဝီတဝီ ဒီး Donald Trump တဲဝဲဒၣ်လၢကကဲထီၣ်ဝဲဒၣ်န့ၣ်လီၤ. Possible မ့ၢ်နီၤ ကဲထီၣ်သးသ့သ့ မ့ၢ်တဲလၢကဲထီၣ်သးသ့သ့န့ၣ် အတလီၤတံၢ်စ့ၢ်ကီးဘၣ်. ဒီးတနံၤညါအံၤ တၢ်ကစီၣ်ပာ်ဖျါဝဲဒၣ်လၢ Skerarov မ့ၢ်နီၤ Skerarov လၢအကဲဝဲဒၣ် foreign minister လၢ Russia န့ၣ် တဲဝဲဒၣ်လံ တၢ်ကထံၣ်လိာ်သးလၢ Putin ဒီး Zelensky န့ၣ် တမ့ၢ်တၢ်လၢအညီဘၣ် ဒီးကဂုာ်ကျဲးစၢးဃုကျဲ ဒီးတၢ်ထံၣ်လိာ်သးဝဲအံၤန့ၣ် တမ့ၢ်လၢနကတဲာ်ကတီၤလွံၢ်သီယဲၢ်သီအသီတဆံ ကကဲထီၣ်တမ့ၢ်ဘၣ်. တချုးလၢပှၤခံဂၤအံၤကတိၢ်ကီၢ်လိာ်သးဘၣ်န့ၣ် တၢ်ဘၢၣ်တီၤန့ၣ် နကဘၣ်လဲၤခီဖျိဝဲဒၣ်တဘျုးပတီၢ်ဒံး တၢ်ကဘၣ်ရဲၣ်ကျဲၤ တၢ်ဘၣ်ကတဲာ်ကတီၤဃာ် ဒ်န့ၣ်မ့ၢ်နီၤ. အဃိန့ၣ်ဒီး အပိသၣ်န့ၣ် ဒ်သိးပတဲနီၤ ဂ့ၢ်လိာ်ဒ်တမ့ၢ်ယဲၢ်ဘၣ် အကကဲထီၣ်သးစ့ၢ်ကီးဒီး ကီစ့ၢ်ကီးလီၤနီၤ. ဒီးပတဲဒ်အံၤန့ၣ် တၢ်လီၢ်ခံန့ၣ် ခးလဲၤကူလီၤ ဖဲမနၤကအုန့ၣ် drone 200 ဘျဲၣ် Russia ဘျဲၣ်လီၤ ဒီးမျိာ်ခးလဲၤကူလီၤနီၤ တအိၣ်ဘူးအိၣ်သါဘၣ်. ဒ်သိးပတဲန့ၣ် တဲတဖုတဲခးတဖုခး ကျဲတဖုကျဲ ဒီးခဲခဲအံၤဟီဒုဒီး ဒ်သိးပတဲန့ၣ် အလၢ တၢ်ထံၣ်လိာ်သးတလီၤတံၢ်လီၤဆဲးဒံးဘၣ်န့ၣ်ဒီး မ့ၢ်ကကဲထီၣ်ဧါတကဲထီၣ် ဘၣ်ဆၣ်သနာ်က့ဒီး ပှၤအါဂၤန့ၣ်မုၢ်လၢ်ဝဲဒၣ် အမဲရကၤယီၤ Euro ယီၤ Zelensky ယီၤနီၤ ကဘၣ်ကဲထီၣ်တဘျီန့ၣ်တၢ်တၢ်လီၤနီၤ မ့ၢ်တၢ်တၢ်တဘျီန့ၣ်ဟီဒုန့ၣ် မ့ၢ်ဖဲလဲၣ်တဘျီလဲၣ်တသ့ၣ်ညါဘၣ်နီၤ ကဘၣ်ပှဲၤသီဒ်လဲၣ်တသ့ၣ်ညါဘၣ် သနာ်က့တဘျီန့ၣ် ကဘၣ်ကဲထီၣ်တၢ်တၢ်လီၤ တကဲဘၣ်တသ့ဘၣ်နီၤ လၢအံၤပှၤကိးဂၤဒဲးဂုာ်ကျဲးစၢးလီၤ. ဒီး မ့မ့ၢ်တဲလၢတဘျီန့ၣ် ကဘၣ်ကဲထီၣ်တၢ်တၢ်လီၤဒီး Russia န့ၣ်န့ၣ် အလီၢ်ကီဝဲလီၢ်ကီဝဲလၢနီတဘျီဘၣ်နီၤ မ့ၢ်သ့န့ၣ်တဘၣ်ကဲ Russia ပှ့ၤတၢ်ဆၢကတီၢ်လဲၤလိာ် ပှ့ၤပှ့ၤပှ့ၤဝဲတၢ်အံၤတန့ၢ်လၢၤဘၣ် ဘၣ်ဒီးတၢ်န့ၣ် နၣ်ရံၣ်ဖုၣ်လီၤဖုၣ်လီၤလၢပှၤဘံၣ်အီၤလၢပှၤကမၢအမၤဝံၤ တၢ်ဒုးတၢ်ယၤန့ၣ်ဒီး အဝဲနာ်က့န့ၣ် ပျၢ်လီၤဝဲဒၣ်တၢ်ဃ့သ့ၣ်တဖၣ်န့ၣ် လၢကတၢၢ်တ့ၢ်အံၤလီၤနီၤ လၢကၠီပျီလၢ Ukraine အဂီၢ်န့ၣ်န့ၣ် ကဲထီၣ်ဝဲဒၣ်ပကတဲလဲၣ် နးချုးကဲလီၤနီၤ ဃ့ဝဲဒၣ် Donetsk လူၤဟါန့ၣ် Donetsk လူၤဟါလီၤ ပှၤကဘၣ်တဲဝဲဒၣ် Russia ကျိာ် ပှၤကဘၣ်သူဝဲဒၣ် Russia တၢ်ဘူၣ်တၢ်ဘါ ဝဲဒၣ် Ukraine နုာ်လီၤ NATO တန့ၢ်ဘၣ် မနုၤအမတၤသ့ၣ်တဖၣ်မ့ၢ်နီၤ security guarantee နာ်က့န့ၣ် ပျဲလီၤသုးန့ၢ်ဘၣ် ဘၣ်ဃးလၢ security guarantee န့ၣ် ဘၣ်တဲလၢအဂ့ၢ်အါကတၢၢ်လီၤနီၤ တၢ်ဒုးတဝံၤတဘၣ်ယဲန့ၣ် အဝဲသ့ၣ်ဘၣ်ကတဲာ်ကတီၤဘၣ်မနုၤအဃိလဲၣ် ခဲအံၤဘၣ်ဝဲဒၣ်ဒီးပှၤကကျဲၤဝဲဒၣ်တၢ်ဒုးကဝံၤမ့ၢ်ဧါ အဃိဒီးကဲထီၣ်တကဲထီၣ်ဘၣ်ဆိနီၤ တကဲထီၣ်ဒံးဘၣ်ခါန့ၣ် ဘၣ်ကတိၤဆိပယီၤလၢကဲထီၣ်မ့ၢ်ဝံၤဒီး အဝဲသ့ၣ်ဘၣ်မၤတၢ်မနုၤလဲၣ် ဒီးလၢ military ဒီးမူဒါအိၣ်ဝဲဒၣ်လၢ ကကဲထီၣ်အဂီၢ်န့ၣ် အဘၣ်မၤဝဲဒၣ်မ့ၢ်နီၤ လၢကဲထီၣ်ဝံၤအီၤဒ်န့ၣ် Euro သ့ၣ်တဖၣ်န့ၣ် ကဘၣ်ဟံးမူဒါ ဘၣ်ဆၣ်သနာ်က့ အဝဲဒၣ်ပကတဲလဲၣ် backstop လၢအဝဲဒၣ် အမဲရကၤန့ၣ် ကကဲဝဲဒၣ် backstop မ့ၢ်နီၤ က support ဝဲဒၣ်တၢ်လီၢ်ခံလၢကလံၤကျါ အဝဲတဲတၢ်ကတိၤတထံၣ်န့ၣ် in air လၢကလံၤကျါ ဘၣ်မနုၤအဃိလဲၣ် အမဲရကၤအိၣ်ဝဲဒၣ်ဒီး တၢ်ပီးတၢ်လီတၢ်ဖိတၢ်လံၤလၢကလံၤကျါလၢ အဂ့ၤဒိၣ်မးလၢပှၤအဂၤတၢ်တအိၣ်ဘၣ်. အဝဲတဲတၢ်ကတိၤစံးတၢ်န့ၣ်ဒီး ဘၣ်မနုၤအဃိလဲၣ် တၢ် Euro နာ်က့ဟံးမူဒါလံ အဝဲန့ၣ် အဝဲ have to take some response မ့ၢ်နီၤ ကဘၣ်ဟံးစ့ၢ်ကီးဝဲဒၣ်မူဒါတစဲးဖိန့ၣ်ဒီး တဲဝဲဒၣ်ဒ်န့ၣ် စံးတၢ်န့ၣ်ဒီး အဝဲတပာ်တ့ၢ်သယုၢ်သညိဝဲဒၣ် Ukraine ဒံးဘၣ်န့ၣ်လီၤ. ဒီးပမ့ၢ်က့ၤကွၢ်က့ၤန့ၣ်နီၤ အဝဲဒၣ် လၢအပူၤကွံာ် John W Bush ပၢတၢ်ခံကထိမတၤဒုလဲၣ် ခံကထိသၢဧါ တၢ်ဒုးလၢ Iran န့ၣ် ဖဲန့ၣ်ဆၢကတီၢ်န့ၣ် အဝဲ ပှၤသူဝဲဒၣ် coalition of willing သုးပာ်ဖှိၣ်နီၤ သုးပာ်ဖှိၣ်လၢအဝဲသးပာ် ဖဲလၢသးအိၣ်လဲၤနီၤ တမ့ၢ်တၢ်မၤဆိဘၣ် ပစံးဒၣ်န့ၣ် NATO ဒီတဖုကဘၣ်လဲၤ Euro ဒီတဖုလဲၤနီၤ လဲၤတမုာ်ဘၣ်ဘၣ်လဲၤ တမ့ၢ်ယဲန့ၣ်ဘၣ် ခဲန့ၣ် လၢအသးအိၣ်န့ၣ် အဝဲသ့ၣ်ဒုးအိၣ်ထီၣ်ဝဲဒၣ်ပကိးဝဲဒၣ် coalition of willing န့ၣ် တမ့ၢ်တၢ်သူအီၤခဲခဲဘၣ် တၢ်ကသူအီၤ တၢ်သူအီၤတ့ၢ်လၢအပူၤကွံာ် တဘျီ ဒီးအဝဲခဲခဲန့ၣ် လၢတၢ်တဲသကိးန့ၣ် တၢ်ကက့ၤမၤမူထီၣ်ဝဲဒၣ် coalition of willing န့ၣ်လီၤ. ဘၣ်မနုၤအဃိလၢ အဝဲဒၣ် Putin တဲဝဲဒၣ်လၢ security guarantee လၢ Ukraine အဂီၢ်န့ၣ် သးတတြီလၢၤဘၣ် တတြီလၢၤဘၣ် ဘၣ်ဆၣ်သနာ်က့န့ၣ် တၢ်မ့ၢ်ပျဲသုးပှၢ်တၢၢ်န့ၣ် ကအဲၣ်ဧါ ခဲခဲန့ၣ် ဘၣ်တဲလဲၤကူလီၤ ဒ်သိးပတဲန့ၣ်မ့ၢ်နီၤ တဲလဲၤကူအိၣ်ဖှိၣ်လဲၤလိာ်ကဘၣ်မၤဒ်လဲၣ် လၢဆူညါ Ukraine အဂီၢ်န့ၣ်မ့ၢ်နီၤ အဝဲန့ၣ်တခါ ဒီး တဲလဲၤတဲက့ၤ တၢ်အိၣ်ဖှိၣ်ပူၤန့ၣ်ဒီး တဲဝဲဒၣ်လၢဘၣ်ဃးလၢ ဒ်လဲၣ်ဒ်လဲၣ်န့ၣ်ဒီး အဝဲဒၣ်ခဲကအုမ့ၢ်တိၢ်ကီၢ်လိာ်သးန့ၣ် Ukraine န့ၣ် ကဘၣ်ဟ့ၣ်လီၤဝဲဒၣ်ကီၢ်တနီၤ ဒီး Ukraine မ့ၢ်ဟ့ၣ်လီၤကီၢ်လံန့ၣ် Ukraine ကန့ၢ်ဘၣ်တၢ်မနုၤလဲၣ် ဒ်သိးပတဲ Ukraine တၢ်လၢကန့ၢ်ဘၣ်န့ၣ် အဂီၢ်တအိၣ်နီတမံၤဘၣ်. ဒ်လဲၣ်လဲၣ်ဒီး proposal န့ၣ် ဖျါဝဲဒၣ်လၢကဘၣ်ဟ့ၣ်လီၤဝဲဒၣ်အကီၢ်တနီၤလီၤ. သနာ်က့န့ၣ်ဒီး တၢ်လၢ Ukraine တန့ၢ်ဘၣ်ဝဲဒၣ်အလီၤတံၢ်တခါလၢခဲကနံၣ်အံၤန့ၣ် လၢတၢ်အိၣ်ဖှိၣ်ပူၤန့ၣ် အဝဲသ့ၣ်တဲဝဲဒၣ်န့ၣ် security guarantee တခါန့ၣ်ဒုး ကန့ၢ်ဘၣ်ဝဲဒၣ်လၢပှဲၤလီၤ. ဒီးအမဲရကၤန့ၣ် ပာ်ဃုာ်ပာ်ဂီၢ်လီၤ. လၢတၢ်တခါအံၤအဖီခိၣ်ဒီး ဘၣ်သ့ၣ်သ့ၣ်လၢ Ukraine န့ၣ် အသးကဆူၣ်ဒီးကမၤဒၣ်တၢ်ဆဲးတဲာ်လၢ မ့မ့ၢ်ဒ်န့ၣ်ဒီး Russia လီၢ်ကီဝဲတၢ်ခံက့န့ၣ် ယဟ့ၣ်လီၤအီၤ တၢ်သၢက့န့ၣ် ယဟ့ၣ်လီၤအီၤဒီးအိၣ်တ့ၢ်တကျါန့ၣ်ဒီး မၤကဲလဲၣ်သ့ၣ်ညါကွၢ် Russia မၤဝဲဒၣ်ဖီခိၣ်န့ၣ်ဒီး အိၣ်တ့ၢ်လၢခံကျါန့ၣ် Euro ကဒီသဒၢန့ၢ်ယၤ security guarantee ဒီးအမဲရကၤကဒီသဒၢန့ၢ်ယၤ security guarantee ဒီးဘၣ်သ့ၣ်သ့ၣ်လၢကကဲထီၣ်ဝဲဒၣ်သ့သ့ ဒီးအမ့ၢ်ကဲထီၣ်တၢ်တဝံၤလီၤ အမ့ၢ်တကဲတၢ်တဝံၤ ဘၣ်မနုၤဃိလဲၣ် Russia တဂုာ်လၢလီၢ်ခံနီတခါဘၣ်. Russia တဂုာ်အခီၣ်လၢလီၢ်ခံနီတခါခါဘၣ်မ့ၢ်နီၤ. တၢ်ဝဲအံၤလီၤ ယဃ့ဝဲလီၤ ယလီၢ်ကီတၢ်ဘၣ်မ့ၢ်လီၤပှဲၤထီၣ်မးလၢတၢ်ဒုးန့ၣ်ဝံၤလီၤ. Ceasefire တလိၣ်တဲဘၣ် သီ 30 တအိၣ်ဘၣ် တဘျီဃီန့ၣ်မၤလၢအဝံၤလီၤ ဒီးဟ့ၣ်လီၤယတၢ်ဝဲဝဲန့ၣ် ယကမၤဝံၤလီၤ. ဒီးလၢ Euro တဒူၣ်ဟီဒုဒီး တန့ၢ်ဘၣ်နီၤ တချုးလၢနကမၤတၢ်ဝဲန့ၣ်န့ၣ် နဘၣ်ထံၣ်ဆိ နဘၣ်ပတုာ်ဆိတၢ်ဒုး အဃိန့ၣ်ဒီး မ့ၢ်တၢ်လၢအကီဒိၣ်မးလၢပှၤအဂၤကွၢ်စိဝဲဒၣ်တဖျါတဒိၣ်ဘၣ်လၢ အဝဲဒၣ် ceasefire ကကဲထီၣ်န့ၣ်လီၤ. အဂၤတမံၤနီၤ Putin တဲစ့ၢ်ကီးဝဲဒၣ်လၢ တၢ်ထံၣ်လိာ်သးဒီး ခဲခဲအံၤန့ၣ် တၢ်တ confirm လီၤတံၢ်လီၤဆဲးဒံးဘၣ်မ့ၢ်နီၤ တၢ်ကထံၣ်လိာ်သးဒီး Ukraine န့ၣ် မ့ၢ်ယကလဲၤလၢယကစၢ် မ့ၢ်ယတလဲၤဘၣ် ယမ့ၢ်တလဲၤဘၣ်ဒၣ်ကယၢၤန့ၣ် ယကပျဲလီၤဝဲဒၣ် ပှၤလၢယခၢၣ်စး လၢအခိၣ်ဒိၣ်ဒိၣ်မ့ၢ်နီၤ တမ့ၢ်ဒ်သိးလၢအပူၤကွံာ်အဝဲသ့ၣ်ပျဲလီၤဝဲဒၣ် downgrade တရၢန့ၣ်မ့ၢ်နီၤ လဲၤအိၣ်ဖှိၣ်လဲၤတုၤ ceasefire တဘျုးညီဘျီညါလၢ Turkey န့ၣ် သ့ၣ်သ့ၣ်နီၣ်ထီၣ်ဒံး အဘၣ်ဆၣ်သနာ်က့ပှၤတရၢန့ၣ်ဟီဒ်န့ၣ် တမ့ၢ်ဝဲဒၣ်လၢအပတီၢ်ထီဘၣ်နီၤ မ့ၢ်တဲသုးခိၣ်ဒုးသုးခိၣ် ခိၣ်နၢ်တခိၣ်နီၤ ဘၣ်န့ၣ်တမ့ၢ်လၢအပတီၢ်ဝဲဒၣ်လၢပဒိၣ်တၢ်ဖီခိၣ်ဘၣ်မ့ၢ်နီၤ ဒီးကပျဲလီၤဝဲဒၣ် မ့မ့ၢ်ဒ်န့ၣ် သးကပျဲလီၤဝဲဒၣ်သးခၢၣ်စးလၢ အခိၣ်ဒိၣ်မ့ၢ်နီၤ တဲဝဲဒၣ်ဒ်န့ၣ် အဃိဒီး ဒ်လဲၣ်ဒ်လဲၣ်နီၤ တၢ်နီၢ်ကီၢ်န့ၣ် ကဘၣ်ထံၣ်လိာ်သးလၢကီၢ်ခိၣ်တကီၢ်ကီၢ်ခိၣ်လီၤ. စံးဒၣ် Zelensky မ့ၢ်ဟဲဒီးကဲ Ukraine ကီၢ်ခိၣ်မ့ၢ်ဧါ Putin မ့ၢ်တလဲၤဘၣ်ဒီး Putin မ့ၢ်ပျဲလီၤခၢၣ်စး အဝဲန့ၣ် balance တ balance စ့ၢ်ကီးဘၣ် တကြၢးစ့ၢ်ကီးဘၣ်မ့ၢ်နီၤ အဝဲန့ၣ်တၢ်တဲသကိးလၢတအိၣ်ဝဲဒၣ်ဒီးအလုၢ်အပှ့ၤဘၣ်. အဃိန့ၣ် ဖျါဝဲဒၣ်ရှဲရှဲလီၤလၢ Russia န့ၣ် တခဲဝဲဒၣ်တၢ်ကတိၤဘၣ် တခဲဝဲဒၣ် Zelensky ဘၣ် တခဲဝဲဒၣ် Ukraine ပဒိၣ်ခဲတဖုဘၣ် အဝဲမ့ၢ်ဒီးသ့ၣ်ညါလီၤသးခဲခဲန့ၣ် ယကဒုးန့ၣ် ကန့ၢ်ဒံးတမဲာ်တမဲာ်ဒံး အဃိန့ၣ် အဝဲသးအိၣ်ဝဲဒၣ်လၢကဒုးတၢ်လီၤ. ကဲခဲခဲန့ၣ် ပကတဲဝဲဒၣ်လၢ security guarantee တစဲးဖိနီၤ စံးတၢ်န့ၣ်ဒီး အဝဲဒၣ်အမဲရကၤနီၤ တမၤစၢၤဝဲဒၣ် သုးလဲၤယီၢ်လီၤခီၣ်လၢ Ukraine ကီၢ်ဘၣ် ဘၣ်ဆၣ်န့ၣ်ကမၤစၢၤလၢကလံၤ မ့ၢ်တဲလၢကလံၤန့ၣ်နီၤ တၢ်ကအိၣ်ဝဲဒၣ်တဘျုးမံၤလီၤနီၤ ကန့ၢ်တၢ်ကစီၣ်က့ အဝဲဒၣ်ကဘီယူၤက့ ဒီးဝဲဒၣ် defense က့ တၢ်မနုၤတၢ်မတၤ သ့ၣ်တဖၣ်န့ၣ်န့ၣ် ဒီး Euro န့ၣ် ကတီၤဝဲဒၣ်အသုးလၢပကိးဝဲဒၣ် coalition of willing ခဲကဲယကတဲဆိလၢအမဲရကၤ မ့ၢ်ယကလဲၤတဲဝဲတၢ်ဆိ Euro မ့ၢ်နီၤ ဒီးအမဲရကၤန့ၣ်နီၤ အတၢ်ကတိၤထံၣ်လၢတဲဝဲဒၣ် in air မ့ၢ်တဲလၢ in air န့ၣ် ကဟဲဝဲဒၣ်လၢကျဲအမျိုးမျိုး စံးတၢ်န့ၣ်ကဘီယူၤနီၤ ပဟ့ၣ်တၢ်ဒိနီၤ ခဲခဲအံၤန့ၣ် တၢ်ဒုးဝံၤလံ တၢ်ဒုးဝံၤလံ ဒီးပှၤကစးထီၣ်ဝဲဒၣ် security guarantee လၢ Ukraine အဂီၢ်လီၤ. ဒီးအမဲရကၤကဟံးဝဲဒၣ်လၢကလံၤကျါ ခဲခဲပတတဲလၢခီၣ်ဒံးဘၣ်နီၤ ခီၣ်န့ၣ်ကဘၣ်ဃးလၢ Euro နီၤ ခဲပကတဲလၢကလံၤကျါ ကလံၤကျါန့ၣ် အဝဲဒၣ်အမဲရကၤဟံးမူဒါမ့ၢ်ဧါ စံးတၢ်န့ၣ် အမဲရကၤကအိၣ်ကတီၤသးဝဲဒၣ်လၢ defense ကအိၣ်ကတီၤသးလၢကဘီယူၤ ဘၣ်မနုၤဃိလဲၣ် တၢ်အၢၣ်လီၤသ့ၣ်တဖၣ်န့ၣ်မ့ၢ်ဝံၤ တၢ်အၢၣ်လီၤတခါပဘၣ်မၤမ့ၢ်နီၤ တၢ်အၢၣ်လီၤမ့ၢ်ဝံၤန့ၣ် Russia န့ၣ် အလဲၤဒုးဝဲဒၣ် Ukraine တန့ၢ်လၢၤဘၣ်မ့ၢ်ဧါ အဃိန့ၣ် လဲၤဒုးတန့ၢ်ဘၣ်န့ၣ် မ့ၢ်လၢမတၤဒုးကဖီၣ်ဂၢၢ်ဖီၣ်ကျၢၤဝဲဒၣ် Ukraine ကဘူၣ်လီၤ မ့ၢ်အဒီသဒၢ Ukraine ဘူၣ်လီၤ တၢ်လၢဖံးဖၢမ့ၢ်ဖံးဖၢလီၤ တၢ်လၢ Russia သ့ၣ်ညါလီၤသးလၢစိကမီၤဒိၣ်အဃိန့ၣ်ဒီး အဝဲမၤအၢမၤသီမၤဟးဒုးပှၤထံပှၤကီၢ်လီၤမ့ၢ်ဧါ အဃိသတးဒီး ကဲဖဲဖဲန့ၣ်လၢပှၤတဲသကိးဝဲဒၣ် security guarantee အဂ့ၢ်အကျိၤလၢပှၤကတဲာ်ကတီၤဝဲဒၣ်လၢ Ukraine အဂီၢ်န့ၣ် မ့ၢ်တၢ်လၢအမ့ၢ်ကဲထီၣ်သပှၢ်တၢၢ်မ့ၢ်နီၤ အမ့ၢ်ကဲထီၣ်ဘၣ်ဖုးသၢပျၢၤန့ၣ်နီၤ Russia ကဒုး Ukraine အဂီၢ်အသီတဘျီန့ၣ် ကီဒိၣ်မး ခဲခဲန့ၣ် ပှၤကွၢ်ကၠိဖျါဒီဒူၣ်လံနီၤ Russia နာ်က့တအီပီ Russia နာ်က့ကွၢ်ဝဲဖျါလံနီၤ ယဟ့ၣ်မ့မ့ၢ်ဒ်အံၤဟီဒုဒီး တၢ်န့ၣ် ယတၢ်တိာ်အိၣ်လၢယကဟံးက့ၤဝဲဒၣ် freeze ကဝဲဒၣ်ကီၢ်ရ့ၣ်ခံက့ ဒီးဒိ ယမ့ၢ်အဲၣ်ဒိးဒုးတၢ်ဆူမဲာ်ညါဒ်ဒုး ယဒုးန့ၢ်လၢၤဝဲလဲၣ် ဒုးတန့ၢ်လၢၤဘၣ်စံးတၢ်န့ၣ် ဒိးသန့ၤသးလၢဒုးဘူၣ်ဧါတဘူၣ်ဧါလီၤနီၤ ဒုးမ့ၢ်ဘူၣ်န့ၣ်ဒုး ဒုးမ့ၢ်ဘူၣ်န့ၣ် ကဲထီၣ်တၢ်ဒုးဖးဒိၣ်လီၤ ဒီးမ့ၢ်တကဲ မ့ၢ်တဒုးဘၣ်ဒီးကဲထီၣ်တၢ်ဒုးဖးဒိၣ်ဘၣ် ကဲထီၣ်ဒ်လဲၣ်န့ၣ် ပကတဲသးမ့ၢ်နီၤ ကဲ အဝဲတရူးလဲၣ် sorry အမဲရကၤန့ၣ် လၢကလံၤနီၤ ဖဲဖဲန့ၣ် အမဲရကၤန့ၣ် backstop မ့ၢ်ဧါ ကအိၣ်ကတီၤသးလၢကလံၤကျါ စံးတၢ်န့ၣ်နီၤ Russia မ့ၢ်မၤဟးဂီၤတၢ်အၢၣ်လီၤ တဲဝဲလၢတဟဲဒုး Ukraine လၢၤဘၣ်ဒီး ပှၤမၤတၢ်အၢၣ်လီၤဝံၤကၠီလၢတၢ်ဒုးဝံၤလံအိၣ် ခံနံၣ်သၢနံၣ်ပှဲၤနံၣ်ဟဲက့ၤဖျိးထီၣ်ဒီးမ့ၢ်ဧါ အဝဲဘျီန့ၣ် Russia မ့ၢ်ဝဲနုာ်လီၤဘျီန့ၣ် အဝဲန့ၣ် ဘၣ်ဃးလၢပှၤဟံးမူဒါ security guarantee လၢ မ့ၢ်ဝဲဒၣ်အမဲရကၤသုးကလံၤန့ၣ် အမဲရကၤခးန့ၢ် အမဲရကၤခးန့ၢ်လီၤ ဘၣ်မနုၤဃိလဲၣ် အိၣ်လၢတၢ်အၢၣ်လီၤပူၤလံ အိၣ်လၢတၢ်အၢၣ်လီၤပူၤလံ နတဘၣ်ဟဲခးလၢၤဘၣ်မ့ၢ်ဧါ ဝံၤလံ ဝံၤနုမတၤ ကဲ အဃိသတးန့ၣ် Russia ကလဲၤခးဂီၢ်ဘၣ်ဆိကမိၣ်ယဲမ့ၢ်ဧါ အဝဲန့ၣ် အမဲရကၤကဘီယူၤကခးလီၤဒီးသးဒီး Russia ကဘီယူၤလၢ Ukraine အမူကပိာ်လိၤလၢအသီတဘျီလၢတၢ်ဒုးမ့ၢ်ကဲအသီတဘျီကဲန့ၣ်မ့ၢ်နီၤ ပှၤတဲဆိဝဲဒၣ်ကဲန့ၣ် အဃိဒီး Russia န့ၣ်ကနၣ်ထံတၢ်ယၢ်ဃီယၢ်ဃီတၢ်အံၤ တၢ်ဒုးမ့ၢ်ကဲထီၣ်လၢအသီ ယၤဒီးယဂီၢ်ဒီးအသီတဘျီသီဘျီလဲၤဒုး Ukraine အိၣ်လၢၤဝဲလဲၣ်မ့ၢ်ဧါ အဃိသတးန့ၣ်ဒီး Russia နာ်က့ကဘၣ်စံၣ် အခိၣ်နူာ်ကဘၣ်စံၣ်ယံာ်လီၤ အဃိန့ၣ် နဆိကမိၣ် Russia ကမၤ တၢ်ဒုးဝံၤယိယိဧါ. အဝဲန့ၣ်န့ၣ် လၢပှၤ expert သ့ၣ်တဖၣ်ဆိကမိၣ်ဝဲဒၣ်ဒီးတဲဝဲဒၣ်အဂ့ၢ်မ့ၢ်နီၤ, တၢ်အမဲရကၤဒိၣ်ကတၢၢ်ဒီး အမဲရကၤမ့ၢ် cover န့ၢ်ဝဲဒၣ် Ukraine air မူကပိာ်လံဘျီဒီး လၢပှဲၤလံဒီး တလိၣ်လၢအဝဲဒၣ် Ukraine လိၣ်ဘၣ်ကစၢ်ကဘီယူၤလၢကဘၣ်ခးတၢ်ဒီး Russia ခဲခဲအံၤလၢနီၤ, ဘၣ်ဃိလၢမူကပိာ်န့ၣ် အမဲရကၤဟံးန့ၢ်အီၤတၢ်ဘံၣ်တၢ်ဘၢလီၤကၠီလံ, အသီတဘျီ Russia မ့ၢ်ဟဲခးယက ကလံၤကျါန့ၣ် အဝဲဟံးမူဒါ အမဲရကၤဟံးမူဒါနီၤ, တမ့ၢ်လၢခီၣ်တမၤဘၣ် မ့ၢ်နီၤ, ဒီးတၢ်ကစီၣ်လၢ ဒီးတၢ်ကစီၣ်သန့အလၢအဂုၤအဂၤမ့ၢ်နီၤ, အဝဲထံဆါလီၤနီၤ, တၢ်တခါလၢခဲခဲအံၤဒ်သိးပတဲန့ၣ်နီၤ, ဟံၣ်ဝါ Pentagon ခိၣ်နၢ်လၢအမဲရကၤကတိၤသကိးဝဲဒၣ်လၢအဂ့ၢ်လၢ ကမၤစၢၤဝဲဒၣ် Ukraine အဂ့ၤကတၢၢ်န့ၣ်လီၤ. စံးတၢ်န့ၣ်တမ့ၢ်လၢလဲၤဟ့ၣ်လီၤဝဲဒၣ် Ukraine ကဘီယူၤတမ့ၢ်ဘၣ်, ကဘီယူၤလဲၤဆီလီၤသးလၢအမဲရကၤ sorry, Ukraine ကီၢ်တမ့ၢ်ဘၣ်နီၤ, ကအိၣ်ဝဲဒၣ်လၢ Euro ထံကီၢ် ကအိၣ်ဝဲဒၣ်လၢ NATO ထံကီၢ်န့ၣ်လီၤ. ဒီးကွၢ်ကၠူၣ်ဒၣ်လီၤ, အိၣ်ခိးကွၢ်ဟုၣ်န့ၢ်ဝဲဒၣ် Ukraine လီၤ. Russia မ့ၢ်ဟဲန့ၣ် အဝဲသ့ၣ်န့ၣ် အိၣ်လၢ Poland အိၣ်ဖဲလီၤ Romania အိၣ်လၢ Germany အိၣ်ဖဲလီၤ ကယူၤထီၣ်ဒီးကလဲၤခးစၢၤဝဲဒၣ် Ukraine တၢ်ပၢလံမ့ၢ်နီၤ, ဘၣ်မနုၤဃိ အိၣ်ဝဲဒၣ်တၢ်အၢၣ်လီၤအပူၤလံ, အိၣ်တၢ်အၢၣ်လီၤအပူၤလံအဃိန့ၣ် မ့ၢ်ခဲကဲမၤတသ့ဘၣ် မနုၤအဃိလဲၣ် တၢ်မၤပာ်တၢ်အၢၣ်လီၤနီတမံၤဘၣ်မ့ၢ်နီၤ, လၢအသီတဘျီသုတအိၣ်လၢၤန့ၣ် အဝဲသ့ၣ်ကမၤဝဲဒၣ်ကဲန့ၣ်, ကဲခံခါတခါဘၣ်ဃးလၢ ground နီၤ, ဘၣ်ဃးလၢထံမ့ၢ်ဂ့ၤ ဘၣ်ဃးလၢဟီၣ်ခိၣ်မ့ၢ်ဂ့ၤန့ၣ် မတၤကဟံးဝဲဒၣ် secure guarantee လဲၣ် ဒ်သိးပတဲန့ၣ် အမဲရကၤပာ်တသ့ဘၣ်, ဒီးကမ့ၢ်ဝဲဒၣ် Euro လီၤ, ပကိးဝဲဒၣ်လၢ coalition of willing နီၤ, တၢ်လၢ coalition of willing ပှၤတဲသကိးလၢအဂ့ၢ်တဘျုးဘျီလံ, သနာ်က့ Russia တတူၢ်လိာ်နီတဘျီဘၣ်, Russia တအဲၣ်ဒိးဝဲဒၣ်လၢ NATO ယီၢ် Euro ယီၢ်နီၤ ကဟဲယီၢ်လီၤအသုး ကဟဲယီၢ်လီၤခီၣ်ဒ့လၢ Ukraine ကီၢ်ပူၤတန့ၢ်ဘၣ်, တန့ၢ်ဘၣ်, ဒီးလၢအပူၤကွံာ်န့ၣ် Euro ထံကီၢ်သ့ၣ်တဖၣ်န့ၣ် သိၣ်လိဝဲဒၣ် Ukraine သုးလၢဒုးလိတၢ်မ့ၢ်နီၤ, ဒုးလိတၢ်ဒ်သိးကံၢ်စီထီၣ်ဘးန့ၣ် ကီၢ်ဘျၢ Germany သ့ၣ် France သ့ၣ် Italy သ့ၣ် England သ့ၣ်မ့ၢ်အိၣ်မ့ၢ်နီၤ, ဒီးလၢအပူၤကွံာ် 1995 န့ၣ် California အဝဲဒၣ် National Guard နာ်က့န့ၣ် အဝဲသ့ၣ်မၤဝဲဒၣ် exercise တၢ်ဒုးဒီး မၤဝဲဒၣ် exercise တၢ်ဒုးဒီး Ukraine သုးလီၤနီၤ, မၤမၤဝဲဒၣ်တပျၢ်လီၤဒီး စးထီၣ်ဝဲဒၣ် စးထီၣ်ဝဲဒၣ်ဖဲ Russia မၤဝဲဒၣ်တၢ်ဒုးဒီး Ukraine တဘျီဘျီတဘျီဘျီ conflict လၢ Russia ဒီး Ukraine ဘၣ်စၢၤန့ၣ်မ့ၢ်နီၤ, ဖဲန့ၣ် အမဲရကၤပတုာ်ကွံာ်ဝဲဒၣ်တၢ်မၤဝဲဒၣ် exercise တၢ်ဒုးလၢပတဲဝဲဒၣ် National Guard လၢ California ဒီး Ukraine န့ၣ် ပတုာ်ကွံာ်ဝဲသးလၢအပူၤကွံာ်မ့ၢ်နီၤ, အဃိသတးန့ၣ်ဒီး ဆူမဲာ်ညါနာ်က့န့ၣ် အမဲရကၤနာ်က့န့ၣ် ကမၤလိဝဲဒၣ် Ukraine အသုးသ့ၣ်တဖၣ်လၢဘၣ်ဃးလၢတၢ် train ဝဲဒၣ်သုးကံၢ်စီဒီး သ့ၣ်သ့ၣ်ဒီးတၢ်ဟူးတၢ်ဂဲၤသ့ၣ်တဖၣ်ကအိၣ်တဘျုးမံၤလီၤမ့ၢ်နီၤ, မ့မ့ၢ်လၢ Euro သုးအီၤဒ်န့ၣ် လၢညါန့ၣ် အဝဲသ့ၣ်တိာ်ဃာ်ဝဲဒၣ် ကလိၣ်ဘၣ်ဝဲဒၣ်သုးခံကလးဂၤ လၢကလဲၤဆီလီၤသးလၢ Ukraine အကီၢ်ပူၤ လၢမုၢ်တနံၤတၢ်ဒုးမ့ၢ်တအိၣ်လၢၤဘၣ် ဒီးတၢ်ကလဲၤဟံးသကိးဝဲဒၣ်ဘံၣ်တၢ်ဘၢလၢ Ukraine အကီၢ်န့ၣ် သနာ်က့ခံကလးတယၢဘၣ်, ခံကလးတယၢဘၣ်ဒီး ခဲခဲန့ၣ် ဒ်သိးပတဲန့ၣ် အိၣ်ဖှိၣ်တဲလီၤနီၤ ကဘၣ်တဲဝဲကဘၣ်မၤဖိစၢၤလီၤ တၢ်အလိၣ်ဘၣ်ဒီးသုးအါထီၣ်နီၤ, အလိၣ်ဘၣ်သုးနီၣ်ဂံၢ်အါထီၣ် အဆၢကတီၢ်န့ၣ် တကလီၢ်လၢခံကလီၢ် အဆၢကတီၢ်န့ၣ် တကလီၢ်ခံကလီၢ်လၢသုးန့ၣ် ကဘၣ်လဲၤအိၣ်ခိးဝဲဒၣ်တၢ်ဘံၣ်တၢ်ဘၢ လၢာ်ဆ့တပူၤတဘိတကိးသ့ၣ်နီၤ, အဝဲန့ၣ်န့ၣ် လၢ Ukraine အဂီၢ်တၢ်ဘံၣ်တၢ်ဘၢန့ၣ်န့ၣ် တၢ် Ukraine Russia တၢ်ဒုးဘၣ်နးပှၤဒီဒူၣ်ဒီထၢနီၤ လၢကျိၣ်လၢစ့ရၣ်, အဃိဒီးလၢ တၢ်ဒုးအံၤဖီခိၣ်န့ၣ် အဝဲ တကလီၢ်ခံကလီၢ်ဒီးတၢ်စုဒုးတၢ်ကွဲးမနုၤမတၤ, မ့မ့ၢ်ဒ်န့ၣ်ဒီး သုးလၢအဝဲသ့ၣ်က့ၤကွၢ်ဝဲဒၣ် Euro အသုးနီၤ, Euro အသုးန့ၣ် သုးလၢအအါန့ၣ် Italy, France သၢကလီၢ် သၢကလီၢ်ဘျဲၣ်မ့ၢ်နီၤ, သုးလၢတမ့ၢ် reserve ဘၣ်နီၤ သုးလၢ active န့ၣ် Italy သၢကလီၢ်ဘျဲၣ်, France သၢကလီၢ်ဘျဲၣ်, Spain တကလီၢ်ဘျဲၣ် ကလီကလီ အဃိန့ၣ် သုးသ့ၣ်တဖၣ်န့ၣ် အဝဲသ့ၣ်က့ၤကွၢ်ဝဲဒၣ် မတၤတဂၤသုးလၢအအိၣ်အါလဲၣ် မတၤတဂၤသုးလၢအအိၣ်န့ၣ် အဝဲသ့ၣ်ကဘၣ်နီၤဝဲဒၣ်, ဒီးခဲခဲန့ၣ် ပတဲဝဲဒၣ် NATO ထံကီၢ်အိၣ်ဝဲဒၣ်32 ဘ့ၣ်မ့ၢ်ဧါ, NATO အထံကီၢ်အိၣ်ဝဲဒၣ်32 ဘ့ၣ်န့ၣ် ခဲခဲန့ၣ် 31 ဘ့ၣ်န့ၣ် ကဲဝဲဒၣ် ဝဲနုာ်လီၤဝဲဒၣ်လၢ coalition of willing လၢသးအိၣ်လဲၤမၤစၢၤဝဲဒၣ် Ukraine လၢမုၢ်တနံၤတၢ်ဒုးတအိၣ်လၢၤဘၣ်န့ၣ် အဝဲသ့ၣ်ကလဲၤမၤဝဲဒၣ် တၢ်ဘံၣ်တၢ်ဘၢမ့ၢ်နီၤ လဲၤဟံးစၢၤတၢ်ဘံၣ်တၢ်ဘၢဒ်သိးပကိးဝဲဒၣ် coalition willing တဖုန့ၣ်, အဝဲန့ၣ်ကီၢ်31 ဘ့ၣ်န့ၣ် ပာ်လံနီၤ အဝဲတဘ့ၣ်န့ၣ် Hungary တပာ်ဘၣ် အဝဲဒုးတမၤဃုာ်တၢ်ဘၣ် ထီဘိလီၤ, ဒီးအဝဲ သးအိၣ်ပာ်ဃုာ်ဝဲဒၣ်လၢကမၤစၢၤ ကလဲၤဟံးစၢၤဝဲဒၣ်တၢ်ဘံၣ်တၢ်ဘၢလၢ Ukraine အဂီၢ်လံ, အဃိန့ၣ် သုးဒုးခံကလီၢ်ဒုးဒီး ကဘၣ်ထုးထီၣ်ဝဲဒၣ်ဂၤစဲးဂၤစဲးလၢကီၢ်သ့ၣ်တဖၣ်န့ၣ်သ့နီၤ ကဘၣ်လဲၤဟံးလီၤဝဲဒၣ်မူဒါ ကလီၤဝဲဒၣ်မူဒါဆူ Ukraine ကီၢ်ပူၤန့ၣ်, ဒီးကဘၣ်လဲၤအိၣ်ဒီးဖဲန့ၣ် ပှဲၤန့ၣ်ပှဲၤန့ၣ် အိၣ်တစိၤသး အိၣ်တစိၤခံစိၤ အိၣ်တုၤလၢအဝဲဒၣ် Putin အိၣ်တုၤလၢ Russia လီၤပှီၢ်ဒီး ပတသ့ၣ်ညါဘၣ်နီၤ, Russia တလီၤပှီၢ်ဘၣ်တမံၤ နစံးတဆး Russia ကဟဲက့ၤခးနၤဖဲလဲၣ်ဘျီဖဲလဲၣ်ဘျီမ့ၢ်ဧါ, အဃိန့ၣ် there's a lot of war နီၤ တၢ်တခါအံၤတမ့ၢ်တၢ်ဆံးဆံးဖိဘၣ် တၢ်ဖးဒိၣ်ညါတမူတကိးသ့ၣ်, အဃိန့ၣ် အဝဲသ့ၣ်ကဘၣ်အိၣ်ဖှိၣ်ကဘၣ်တဲသကိးတၢ်မံၤမံၤအမျိုးမျိုးလၢကမၤဝဲဒၣ်တၢ်ဖံးတၢ်မၤသ့ၣ်တဖၣ်အံၤနီၤ, ဒ်သိးပတဲန့ၣ် တၢ်ဒုးအီၤတမ့ၢ်တဝံၤဒံးဘၣ်နီၤ, ပှၤလၢအကျဲၤတၢ်ဒုးကဝံၤအဂီၢ်န့ၣ် အိၣ်တဖု, ဒီးပှၤလၢတၢ်ဒုးမ့ၢ်ဝံၤန့ၣ် ကဘၣ်မၤတၢ်န့ၣ် အိၣ်ဒီးတဖု, လဲၤလံဘျီမး ကဘၣ်လဲၤကဲလၢပူစါလီၤ, လဲၤလၢ UN အမံၤဧါ, မ့ၢ်လဲၤလၢ UN မံၤအီၤတမၤသး, ကိညါစဲးဖိနီၤ Russia တဲအပိၢ်ဝဲဒၣ်ဘၣ်, ဒ်သိးလၢထံၣ်ဧါ ပှၤလဲၤဟံးဝဲဒၣ်တၢ်ဘံၣ်တၢ်ဘၢလၢ အံၣ်စရ့လးဒီး Hezbollah, Hezbollah ဘၢၣ်စၢၤနီၤ UN သုးအိၣ်တၢ်ဘၢၣ်စၢၤယဲန့ၣ်, ဒ်သိးလၢပတဲဝဲဒၣ် Syria, Syria ဒီးလၢ အံၣ်စရ့လးမ့ၢ်ဂ့ၤနာ်က့န့ၣ်နီၤ UN အိၣ်လၢတၢ်ဘၢၣ်စၢၤ UN သုးတၢ်မနုၤတၢ်မတၤနီၤ မ့ၢ်လဲၤလၢ UN မံၤဒီးမၤသး ဘၣ်ဆဲးဝဲဒၣ် UN နီၣ်တယၢ်ဒုး တၢ်တဲအပိၢ်အကိညၢ်စဲးနီၤ မ့ၢ်လဲၤလၢ NATO နီၣ်တယၢ်န့ၣ်ဘၣ်. ဘၣ်မနုၤအဃိလဲၣ် Russia တဲဝဲဒၣ် Ukraine ကဲ NATO တန့ၢ်ဘၣ်, NATO တဘၣ်ဟံးဝဲဒၣ် Ukraine ဘၣ် ကဲတၢ်န့ၣ်နီတမံၤဘၣ်. ဒီး Ukraine န့ၣ်တဘၣ်အိၣ်ဒီးသုးဂံၢ်ဘါဆူၣ်ဘၣ်. တၢ်ရ့ဒိၣ်တမံၤလၢအမဲရကၤနာ်က့န့ၣ် တိာ်ဃာ်ဝဲဒၣ်လၢ ဆူမဲာ်ညါန့ၣ် Ukraine န့ၣ် ကဘၣ်အိၣ်ဝဲဒၣ်လၢသုးဂံၢ်ဘါလၢအ strong စ့ၢ်ကီးနီၤ. သုးမ့ၢ်သုးဂံၢ်ဘါမ့ၢ် strong လီၤန့ၣ် နတလိၣ်ဘၣ်တၢ်နီတမံၤလၢနကဘၣ်လဲၤဆီလီၤနသုး တၢ်မၤစၢၤသ့ၣ်တဖၣ်န့ၣ် ကဘီၣ်ကၢ်လီၤဖးဒိၣ်ညါ တၢ်နီၣ်ဂံၢ်တၢန့ၣ်ရ့ဒိၣ်. ဘၣ်တၢ်တခါန့ၣ်ဒီး Ukraine Russia န့ၣ် တအဲၣ်ဝဲဘၣ်မနီၤ Ukraine ကဘၣ်အိၣ်ဝဲဒၣ်သုးလၢဂံၢ်ဆူၣ်ဘါဆူၣ်ဘၣ် သုးနီၣ်ဂံၢ်ဘါအါဘၣ်နီၤ. တၢ်သ့ၣ်တြီလၢကၠီ တၢ်လၢ Russia တတြီနီတမံၤတြီခီၣ်လၢခဲက့ အကျဲကတၢၢ်လၢကၠီလၢ Ukraine အဂီၢ်မနီၤ. လၢတၢ်ကဲအံၤဖီခိၣ်အီၤဒ်န့ၣ်နီၤ လဲၤဝဲဒၣ်လၢ NATO နီၣ်တယၢ်န့ၣ်ဘၣ်, ဒီးကဘၣ်လဲၤဝဲဒၣ်လၢထံကီၢ်နီၣ်တယၢ်, အဒိ ပတဲအဒိမနီၤ လဲၤဝဲဒၣ် Germany မ့ၢ်ဂ့ၤ France မ့ၢ်ဂ့ၤ Italy မ့ၢ်ဂ့ၤ ပှၤတရၢ NATO လၢလဲၤလီၤ. အဃိန့ၣ် မ့ၢ်လဲၤနာ်က့န့ၣ် တဘၣ်လဲၤလၢ NATO အမံၤဘၣ်. ဒီးကဘၣ်လဲၤဝဲဒၣ်လၢအဝဲသ့ၣ်ဒုးအိၣ်ထီၣ်ဝဲဒၣ်အဖှဲးတပှဲၤလၢကိးဝဲဒၣ် coalition of willing န့ၣ် မ့ၢ်ကၠီၤမၤနီၣ်တယၢ်လဲၣ်. မ့ၢ်ဟဲလၢ Germany ဒီးကဆဲးလီၤ Germany နီၣ်တယၢ်, မ့ၢ်လဲၤလၢ France ဒီးကဘၣ်ဟဲကၠီၤဝဲဒၣ် France နီၣ်တယၢ်, လဲၤဝဲဒၣ်လၢထံကီၢ်တဘ့ၣ်ခၢၣ်စးလၢပကိးဝဲဒၣ် ပှၤလၢအသးအိၣ်လဲၤမၤစၢၤ တမၤဆူၣ်ဘၣ်, တမၤဆူၣ်ဘၣ်နာ်က့န့ၣ် တၢ်န့ၢ်ဝဲဒၣ် 31 ဘ့ၣ်ညါကီၢ်န့ၣ်မနီၤ လၢ NATO အကျါန့ၣ် အဝဲန့ၣ် ဖးအါဖိညါ မ့မ့ၢ်ဘၣ်ကွၢ်န့ၣ်မနီၤ, ဒီးကလၢလိာ်ညါအိၣ်တ့ၢ်ဂ့ၤတဘ့ၣ်လီၤ. ဒီး ဒ်သိးပတဲန့ၣ် မ့ၢ်လဲၤလၢ NATO တန့ၢ်ဘၣ် လဲၤလၢ EU တန့ၢ်ဘၣ် အဖီခိၣ်န့ၣ်ဒီးခဲန့ၣ် တၢ်တဲသကိးဝဲဒၣ်ဒီး အဖၢမုၢ်မနီၤ ပကကွၢ်စဝါမ့ၢ်အဆၢကထီၣ်အပိစၢ်ကလဲၤမနုၤမတၤလီၤန့ၣ် ပဘၣ်ကနၣ်တထံၣ်ဒီး တၢ်ဒုးအီၤဒုးတဝံၤတဘၣ်. ဒီးခဲခဲအံၤသးကတဲဝဲဒၣ်တစဲးဖိနီၤ ယကဒုးနဲၣ်သုတၢ်ဂီၤတဘ့ၣ် အဝဲလၢပတဲဝဲဒၣ် security guarantee အဂ့ၢ်တမံၤလၢ Ukraine အဂီၢ်, ဒီးမ့ၢ်လၢတၢ်တဲသကိးန့ၣ် ကကဲထီၣ်တကဲထီၣ်ဧါ ဒ်သိးလၢ Putin ဒီး Zelensky ကထံၣ်လိာ်သးမ့ၢ်ဂ့ၤ, Donald Trump Putin ဒီး Zelensky ကထံၣ်လိာ်သးမ့ၢ်ဂ့ၤန့ၣ် မတၤဒုးမၤတ confirm ဒံးဘၣ် ဒီးတၢ်အိၣ်ဝဲဒၣ်လၢတၢ်ရဲၣ်တၢ်ကျဲၤဖီခိၣ်န့ၣ်လီၤ. ဒ်သိးပတဲန့ၣ် တၢ်ဒုးဒုးတဝံၤဝဲတသ့ဘၣ် ကဘၣ်ဝံၤလီၤ. ဒီးပှၤဂုာ်ကျဲးစၢးဝဲဒၣ်သပှၢ်ပှၢ်န့ၣ်လီၤ. ယကပံးက့ၤတၢ်ဃးကလုၢ်အသိး ခဲယကဒုးနဲၣ်ဝဲဒၣ်သုတၢ်ဂီၤတဘ့ၣ်နီၤ. ခဲယကတဲဝဲဒၣ် Ukraine ကီၢ်ခိၣ်အဆ့ကၤအဂ့ၢ်စဲးဖိနီၤ. ဒ်သိးယတဲန့ၣ်နီၤ တၢ်ခဲလၢာ်န့ၣ်အိၣ်ဒီးခီပညီလီၤ. တၢ်ခဲလၢာ်န့ၣ်အိၣ်ဒီး အဝဲ မနုၤမတၤမနီၤ. ခဲယကတဲဝဲဒၣ်တစဲးဖိနီၤ တဘျီညါအံၤ Zelensky လဲၤဝဲဒၣ်ဆူဟံၣ်ဝါန့ၣ် ပထံၣ်ဘၣ်ဝဲဒၣ်လၢ ဖျါဝဲဒၣ်ဆဲးလၤဒိၣ်မးနီၤ. လၢအပူၤကွံာ်အဝဲလဲၤကၤဆ့ကၤန့ၣ် တၢ်တဘ့ၣ်နီၤ ဖျါသးတဆဲးလၤဘၣ် ကဲဝဲဒၣ်စ့ၣ်ယၤဒီး စ့ၣ်ယၤလၢခံကျါန့ၣ်မနီၤ စ့ၣ်ယၤဒီးဖျါသးဒ်သိးတမ့ၢ်ဆူးဘၣ်န့ၣ်ဧါ လဲၤထံၣ်ဒီးကီၢ်ခိၣ်ကီၢ်နၢ်န့ၣ် ဘၣ်မၤသးမ့ၢ် professional လီၤတရၣ်ယဲနီၤ လီၤခိၣ်လီၤနၢ်ယဲ အဝဲဟဲလၢခံတဘျီကၤဆ့ကၤတဘ့ၣ် နကွၢ်လီၤဆီ လီၤဆီဒိၣ်ဒိၣ်ဘၣ်. သနာ်က့အတၢ်ဟဲထီၣ်ကီးဒီးအကီၤလၤဖိဒီး nuclear မၤသးဒ်သိးလၢ အဝဲဒၣ်ခိးဖိဒံကဒါမနီၤ ဆူးဖိ သနာ်က့တမ့ၢ်ဆူးဘၣ်. ပှၤအိၣ်တဂၤနီၤ ပှၤအိၣ်တဂၤလၢအတ့န့ၢ်ဝဲဒၣ်အဆး special န့ၢ်ဝဲဒၣ် Zelensky ဆ့ကၤတဘ့ၣ်လၢကလဲၤထံၣ်တၢ်တဝီညါ ဘၣ်မနုၤဃိလဲၣ်လၢအပူၤကွံာ်တဘျီန့ၣ် တၢ်လဲၤန့ၣ် ဘၣ်တၢ်ဝ့ၤဖးလၢကၤဆ့ကၤတဘ့ၣ်မ့ၢ်ဧါ. ဒီး Zelensky လဲၤကၤဆ့ကၤတဘ့ၣ်န့ၣ် အိၣ်ဒီးအခီပညီနီၤ. ဒီးပှၤလၢအထံၣ်ဝဲဒၣ် Zelensky ကၤဆ့ကၤတဘ့ၣ်နာ်က့န့ၣ် ထံၣ်ဝဲဒၣ်လၢအိၣ်ဒီးအခီပညီ ကဲ ဖဲလၢ Zelensky လဲၤထံၣ်ဝဲဒၣ် Putin ဝဲဒၣ် sorry Donald Trump တဘျီကၤဆ့ကၤတဘ့ၣ်န့ၣ်နီၤ လၢယကတဲဆိဝဲဒၣ်လၢ Ukraine တခီပၤနီၤ ဆ့ကၤတဘ့ၣ်န့ၣ်ဒီး Zelensky န့ၣ် ဘၣ်တၢ်ဟ့ၣ်လၢဖိသၣ်ပိာ်မုၣ်ဖိတဂၤ လၢတၢ်ဒုးစးထီၣ်သးလၢ Russia ဒီး Ukraine သီသီခါန့ၣ် တၢ်ဖိသၣ်ဂၤန့ၣ် အပၢ်လဲၤဒုးတၢ်လၢတၢ်ဒုးပျီလၢတၢ်မဲာ်ညါ ဒီးအဝဲလဲၤဟ့ၣ် present ဝဲဒၣ် Zelensky ဆ့ကၤတဘ့ၣ်အံၤ ဒီးအိၣ်ဝဲဒၣ်ဒီးအခီပညီ တဲဝဲသးပၢ်လဲၤဒုးတၢ်လၢတၢ်မဲာ်ညါလၢထံကီၢ်ပှၤကလုာ်အဂီၢ်မနီၤ ဘျီဒီးအဝဲဟ့ၣ်လီၤဝဲဒၣ် Zelensky ဆ့ကၤတဘ့ၣ်အံၤ ဒီး Zelensky န့ၣ် ပာ်လုၢ်ပာ်ပှ့ၤဝဲဒၣ်ဖိသၣ်တဂၤတၢ်ဟ့ၣ်ဒိၣ်မး ဒီးအဝဲကၤဝဲထီဘိလီၤ လဲၤဖဲလဲၣ်ဖဲလဲၣ်ကၤလီၤ ဒီးပၢတ့ၢ်လၢဟဲလၢကွံာ်ဟံၣ်ဝါ လၢမဲာ်ညါတဘျီန့ၣ်ကၤဝဲ အန့ၣ်ဟီဒုဒီးလၢ Ukraine န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ဒုးတၢ်ယၤမ့ၢ်ဧါ ခဲအံၤ တၢ်ဒုးတၢ်ယၤအဃိန့ၣ် အဝဲကၤဝဲဆ့ကၤလၢမ့ၢ်ဒၣ်စ့ၣ်ယၤ အိၣ်ဝဲဒၣ်ဒီးတၢ်ဒုးတၢ်ယၤဆၢကတီၢ် ဒ်န့ၣ် အဝဲသ့ၣ်အီၤဒုးထံၣ်ဝဲဒၣ်ဒ်န့ၣ် သနာ်က့ဟဲတုၤလၢဟံၣ်ဝါဒီးပှၤထံၣ်ကဒီးလၢ တပာ်ကဲဒၣ်ဘၣ် ဒီးဟဲထံၣ်ဒီးကီၢ်ခိၣ်ကီၢ်နၢ် ဟဲပသ့ၣ်လၢ Oval Office ညါတကးဆ့ကၤစူၤဘၣ် ဖျါတဆဲးတလၤဘၣ် ဒီးဖျါထီၣ်ဖျါဆၢ အမ့ၢ် ဒီးအလိၣ်သပှၢ်တၢၢ် တၢ်လၢပှၤ တၢ်လၢထံကီၢ်တဘ့ၣ်တဘ့ၣ်တၢ်ဆဲးတၢ်လၤတၢ်ပာ်သူၣ်ပာ်သးတဒ်သိးဘၣ် အမ့ၢ် အဝဲဒၣ်တဘျီတခီၣ်နမၤသးသအုးသပီၤ နကွၢ်ဆ့ကၤ နကၤဆ့ကၤ ပကလဲၣ် နတတ့ၢ်သးဒ်သိး ကၠိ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  နတ့ၢ်သးဒ်သိးဖျါသရၣ်ဘၣ် နကဲသရၣ်နာ်က့န့ၣ် ပှၤဆိကမိၣ်ဆံးနၤလီၤ. ဘၣ်မနုၤလဲၣ် ပှၤကညီတနီၤနီၤ အဝဲယၢၤတၢ်မုာ်လၢတၢ်အိၣ်ဖျါလီၤမး အဝဲတကွၢ်တၢ်လၢတၢ်ကိးဘၣ် အကွၢ်တၢ်လၢတၢ်အိၣ်ဖျါလီၤ. အဝဲမ့ၢ်ထံၣ်နၤနဃးတပြၢး နကၤဆ့ကၤဃးတပြၢး နကၤဆ့ကၤအဝဲညၣ်တဖဲး အဝဲဆိကမိၣ်ဆံးနၤတဘျီဃီလီၤ. နတကျၢၤသံတကျၢၤငါဘၣ် နလုၢ်နပှ့ၤတအိၣ်ဘၣ် နသူနသ့ၣ်တအိၣ်ဘၣ် အဝဲဆိကမိၣ်ဆံးနၤတဘျီဃီလီၤ. အဝဲန့ၣ် အလိၣ်က့ၤ တၢ်န့ၣ်အမၤသးလၢတၢ်လီၢ်အါတီၤလီၤနီၤ. အဃိသတးန့ၣ်ဒီး အလိၣ်ဒီးလၢလၢခံန့ၣ် အဝဲဟဲတဘျီညါန့ၣ်နီၤ ပှၤသုးဖိတဂၤဆး special န့ၢ်ဝဲဒၣ် Zelensky ဆ့ကၤတဘ့ၣ်အံၤ နမ့ၢ်ကွၢ်န့ၣ် ဒ်သိးပတဲန့ၣ်မးနီၤ အတမ့ၢ်အသူဘၣ် လၢတၢ်ဂီၤဖျါယဲလီၤလၢအသူ အကဲဝဲဒၣ်စ့ၣ်ယၤလီၤ စ့ၣ်ယၤလၢအခံးတကျၢၤန့ၣ်မးနီၤ. စ့ယၤလၢအခံတခါန့ၣ်, ဒီးအဝဲ အိၣ်ထီၣ်ဒီးအကီၢ်လးက့အံၤ ဒီးမၤသးအိၣ်ဒီးထၢၣ်ဖိဒ်သိးခိၣ်လိၤလိၤဘၣ်လိၤလိၤမ့ၢ်နီၤ ဖျါဂ့ၤထီၣ်တစဲးဖိ ဖျါဆဲးလၤထီၣ်တစဲးဖိ, ဒီးအဝဲအိၣ်ဒီးခီပညီဒ်သိးပတဲန့ၣ်မ့ၢ်နီၤ လၢအဟဲဝဲဒၣ်တဘျီစ့ၢ်ကီးဒီးဘၣ်တၢ် ပှၤတတဲအပူၤအီၤလၢၤဘၣ် လၢဘၣ်ဃးလၢဆ့ကူဆ့ကၤမ့ၢ်နီၤ ဖျါသးမၤ ဖျါဆဲးလၤ ဖျါဂ့ၤထီၣ် ဖျါထံဆးလီၤမ့ၢ်နီၤ Donald Trump လၢပတြၢၤစ့ၢ်ကီး လၢအဝဲအံၤဟီဒုးဆ့ကၤတဘ့ၣ်အံၤန့ၣ် လၢပှၤသုးဖိတဂၤ ဆး president န့ၣ်ဝဲဒၣ် အဝဲဒၣ်ကီၢ်ခိၣ် Zelensky တဂၤအံၤလၢလဲၤတၢ်တဘျီအံၤ special န့ၣ်လီၤ. ဒ်သိးပတဲန့ၣ်ဒီး Zelensky န့ၣ် ကၤထီၣ်ဝဲဒၣ်တလဲၤ ဒီးတၢ်တဘၣ်တၢ်ဒုးဒွဲၣ်ဆံးအီၤစ့ၢ်ကီးဘၣ်န့ၣ်လီၤ. ဒီး ယကတဲဝဲဒၣ်ဆူမဲာ်ညါတခါ ယကတဲတစဲးဖိလီၤနီၤ ယကတဲဘၣ်ဃးဝဲဒၣ်လၢ map မ့ၢ်နီၤ ဒ်သိးယတဲန့ၣ် အနီၢ်ကီၢ်တၢ်အိၣ်ဖှိၣ်မဟါကအု Monday န့ၣ် အ detail အိၣ်ဒီးဒိၣ်န့ၣ် မ့ၢ်သးတဲန့ၣ် ဘၣ်တဘျုးခါညါ ဘၣ်မနုၤအဃိလဲၣ်န့ၣ် map နီၤ ယကတဲဝဲဒၣ် map ဘၣ်ဃးလၢဟီၣ်ခိၣ်ဂီၤန့ၣ် မၤသးကဲအံၤနီၤ ဖဲလၢ Putin ဒီး Donald Trump ထံၣ်လိာ်သးန့ၣ် Putin လဲၤကၠီၤစ့ၢ်ကီးဝဲဒၣ်ဟီၣ်ခိၣ်ဂီၤတဘ့ၣ် လၢအတဲဝဲဒၣ် Ukraine အကီၢ်ဝဲအံၤ Ukraine အကီၢ်န့ၣ် ယမၤန့ၢ်ဝဲဒၣ်တၢ်လီၢ်ဝဲအံၤဝဲအံၤနီၤ တၢ်တက့ၢ် ပှဲၤမျးယၤ လူၤဟါပှဲၤမျးကယၤ Zaporizhzhia အဃိန့ၣ် ယမၤန့ၢ်ဝဲဒၣ်ထဲအံၤထဲထဲထဲအံၤနီၤ အဝဲတဲဝဲဒၣ်လၢ Donald Trump ဒီး Donald Trump နာ်အီၤ ဒီး Donald Trump ဒီးတမ့ၢ်အလဲၤမၤဝဲဒၣ်လၢနီၢ်ကစၢ်ဃုလၢနီၢ်ကစၢ်စ့ၢ်ဘၣ်မ့ၢ်ဧါနီၤ အဃိသတးန့ၣ်ဒီး Putin ဟဲတဲအီၤက့န့ၣ်ဒီး နာ်အီၤဝဲဒၣ်က့န့ၣ် အဃိသတးန့ၣ်ဒီး တုၤလၢအဝဲ Donald Trump ဟဲထံၣ်ဝဲဒၣ်ဒီး Zelensky ဖဲ Monday မဟါကဒီးန့ၣ် Donald Trump ပျးလီၤဝဲဒၣ်ဟီၣ်ခိၣ်ဂီၤတဘ့ၣ်ဃီလၢ Putin ဒုးနဲၣ်အီၤန့ၣ် အဝဲအံၤနထံၣ်ဧါ နတၢ်လီၢ်တၢ်ကျဲနကီၢ်သ့ၣ်တဖၣ်န့ၣ် လီၤဒီဒူၣ်လံ မျးကယၤသ့ၣ်တဖၣ်န့ၣ် 19 20 လံ အဃိန့ၣ် do something နီၤ ဒ်သိးလၢနကီၢ်သူလ့ၤဒီဘ့ၣ်တဂ့ၤနီၤ အဃိန့ၣ် အဝဲန့ၣ် Russia န့ၣ် လီၤကီဝဲဒၣ်ဖဲအံၤ တၢ်တခါအံၤမၤကဲအံၤ တၢ်တခါအံၤကဲအံၤကဲအံၤကဲအံၤ လီၤကဟ့ၣ်လီၤနၤဖဲခံကဲအံၤ မနုၤမတၤမ့ၢ်ဧါ အဃိန့ၣ် နကီၢ်န့ၣ်လဲၤဝဲဒၣ်ပှဲၤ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 လံနီၤ အဝဲနဲၣ်လီၤဝဲဒၣ်ဟီၣ်ခိၣ်ဂီၤတဘ့ၣ်ဃီလၢ Putin တဲအီၤန့ၣ်သုနီၤ ဖဲဖဲန့ၣ် Zelensky အီၤဒ်န့ၣ် လၢတၢ်ပာ်လုၢ်ပာ်ကဲအပူၤအီၤဒုဒီး တဲဝဲဒၣ်ဒ်အံၤမ့ၢ်နီၤ တၢ်ဘျုးဒိၣ်မးလၢ နဟီၣ်ခိၣ်ဂီၤလီၤ တၢ်ဘျုးဒိၣ်မးလၢနနဲၣ်ပဟီၣ်ခိၣ်ဂီၤ အဝဲအံၤ ယဟဲကၠီၤနဟီၣ်ခိၣ်ဂီၤလၢအံၤတဘ့ၣ် ကွၢ်လၢအံၤတဘ့ၣ် Zelensky ဟဲကၠီၤဒီးဟီၣ်ကစၢ်ဟီၣ်ခိၣ်ဂီၤတဘ့ၣ်ဒီး ဒီးတဲဝဲဒၣ်ဒ်အံၤ စံးတၢ်န့ၣ် Russia န့ၣ် claim ဝဲဒၣ်ဒီးအပိၣ် Russia န့ၣ် တန့ၢ်ဝဲဒၣ်ထဲထဲန့ၣ်ညါဘၣ် တန့ၢ်ဝဲဒၣ်ဒ်သိးလၢ အဝဲ အတဲပျးဝဲဒၣ် Putin ဘၣ်မ့ၢ်နီၤ sorry Putin န့ၣ် တန့ၢ်ဝဲဒၣ်ဟီၣ်ခိၣ်ဂီၤလၢ Russia အကီၢ်န့ၣ် ပှဲၤသိးဝဲဒၣ်ဒီးအနီၢ်ကီၢ်ဘၣ်. ဖဲန့ၣ် Zelensky ဒုးနဲၣ်ဝဲဒၣ်ဟီၣ်ခိၣ်ဂီၤလၢအနီၢ်ကီၢ် Zelensky တဲဝဲဒၣ် တဲဝဲဒၣ် Donald Trump အံၤ အံၤ Russia န့ၢ်ဝဲဒၣ်ဖဲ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 အံၤ အဃိန့ၣ် က့ၤကွၢ်က့ၤလၢ Russia ဟီၣ်ခိၣ်ဂီၤဘ့ၣ်န့ၣ် ပိၣ်လံနီၤ အတဘၣ်ဘၣ် ကွၢ်လၢတၢ်တဘ့ၣ်အံၤနီၤ ကွၢ်လၢတၢ်တဘ့ၣ်အံၤ အဝဲ Russia န့ၣ် မၤန့ၢ်ဒၣ်ထဲထဲထဲ အတမ့ၢ်ဝဲဒၣ်ပှဲၤသိးလၢကစၢ်တဲဝဲဒၣ်ဘၣ် အတၢ်န့ၣ်အါတလၢ အတၢ်န့ၣ်ပိၣ်တလၢတမ့ၢ်ဘၣ်နီၤ အန့ၢ်ဒၣ်ထဲထဲထဲန့ၣ်လီၤ. ဒီးဖဲန့ၣ် Donald Trump န့ၣ် တယာ်တၢ်ကနၣ်လၢ Russia မ့ၢ်ကနၣ်လၢ Ukraine ဧါ ဒီးကနၣ်ဖဲလဲၣ်ဂၤလဲၣ် ဒီးဖဲဖဲန့ၣ် လၢလီၢ်ခံ Zelensky တဲအီၤဒီး တၢ်ဘျုးဒိၣ်မးလၢန map မ့ၢ်နီၤ တၢ်ဘျုးဒိၣ်မးလၢဟီၣ်ခိၣ်ဂီၤလီၤ ဘၣ်ဆၣ်သနာ်က့န့ၣ် President Trump အဝဲဒၣ် ဟီၣ်ခိၣ်ဂီၤအံၤန့ၣ် ကွၢ်လၢတၢ်တဘ့ၣ်အံၤနီၤ အဝဲဒၣ်အံၤတၢ်မ့ၢ်တၢ်တီလီၤ အဝဲန့ၢ်ဝဲဒၣ်ဖဲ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  အဝဲတန့ၢ်ဝဲဒၣ်ပှဲၤသိးလၢအဟ့ၣ်နၤတဘ့ၣ်န့ၣ်ဘၣ် တၢ်တဘ့ၣ်န့ၣ် အဝဲ claim ဝဲဒၣ်ဒီးအပိၣ် တဲဝဲဒၣ်အပိၣ်ဒ်သိးလၢ Donald Trump န့ၣ် ကွၢ်လီၤ အဟ့ၣ်နတၢ်လဲၤဖးယံာ်လံမ့ၢ် နတၢ်လဲၤဖးထီလံမ့ၢ်နီၤ ဟ့ၣ်ညီလၢဝဲလၢမနုၤမတၤနီၤ တၢ်နီၢ်ကီၢ်န့ၣ် အဝဲအိၣ်ဒီးအပိၣ် ပိၣ်စၢ်က့တမ့ၢ်ဝဲနီၤ ဒီး Zelensky အီၤဒုးတဲဘၣ်က့ၤအီၤလီၤတံၢ်လီၤဆဲးလၢအကစၢ်ဟီၣ်ခိၣ်ဂီၤတဘ့ၣ်န့ၣ်လီၤ. အဝဲအံၤလၢတၢ်မၤအသးလၢပှၤတဖုပှၤခံဖုပှၤသၢဖုဘၣ်စၢၤသ့ၣ်ညါလၢၤဘၣ်နီၤ တမူတကိးသ့ၣ် လၢမနုၤမတၤမ့ၢ်နီၤ အတခါလၢဘၣ်ဃးလၢ map န့ၣ်လီၤ. ဒီးပကကွၢ်ဝဲဒၣ်ဆူမဲာ်ညါနီၤ ဒ်သိးလၢအမဲရကၤ ဂဲၤကျဲးစၢးကတိၤဃာ်ဝဲဒၣ် တၢ်ဒုးမ့ၢ်ဝံၤန့ၣ် မ့ၢ်ဟံးမူဒါဝဲဒၣ်ဘၣ်ဃးလၢ air နီၤ လၢကလံၤကျိၤတခီပၤန့ၣ် ကလံၤကျိၤဝဲလၢအဝဲဒၣ် fly zone တခီပၤန့ၣ် လၢဆူမဲာ်ညါဒီး အဝဲန့ၣ်ဒုးလၢ Ukraine ဂီၢ်ဒီးထံဆးလီၤ. Russia ဟဲခးဒီး Russia ဟဲခးဒီး အမဲရကၤယါလီၤ. ဒီးဘၣ်သ့ၣ်သ့ၣ် Russia ခးတဘူၣ်လၢၤက့ဘၣ်. Russia ခးမ့ၢ်တဘူၣ်လၢၤဘၣ်ဒီး Russia ဒီးကမၤန့ၢ်နၤ အဝဲ ceasefire တဘျီညါဒီး ဘၣ်ဆိကမိၣ်တၢ်တဘျုးပျၢ်နီၤ ကစဲးလီၤမံၤအဂီၢ်ဒီး အဟ့ၣ်ဒၣ်ဆူမဲာ်ညါယခးညီလီၤဝဲလဲၣ် Euro သုးကဟဲဆီလီၤပၠးသးဖဲန့ၣ် ဒီဒူၣ်ဒီထၢကလံၤကျါ အမဲရကၤ control ဝဲမနုၤမတၤမ့ၢ်ဧါ. အဃိသတးန့ၣ်ဒီး ပဘၣ်ကွၢ်နီၤ တၢ်တခါအံၤလဲၤဖးယံာ်ဒံး ဘၣ်သ့ၣ်သ့ၣ် ကဘၣ်ဘျုးကမဲာ်တကလိလိကကဲထီၣ်မ့ၢ်နီၤ သနာ်က့ဒီး ဒ်သိးဝဲတဲန့ၣ် တကဲထီၣ်ဘၣ်တသ့ဘၣ် ကဘၣ်မၤဝဲဒၣ်တုၤလၢကဲထီၣ်န့ၣ်လီၤ. အဝဲအံၤ တဟါညါလၢပတဲဘၣ်လိာ်သးမ့ၢ်နီၤ တစဲးတမှဲး ဘၣ်ထွဲဘၣ်ဃးဝဲဒၣ်ဒီးတၢ်ဒုးတၢ်ယၤလၢ Russia Ukraine လီၤ. ဘၣ်သ့ၣ်သ့ၣ် တၢ်လၢက exciting လၢပဂီၢ်န့ၣ် ကအိၣ်ဝဲဒၣ်တဘျုးမံၤဒံး လီၤတိၢ်လီၤဆီမ့ၢ်အိၣ်ဒီး ပကဟဲ update လိာ်သးမ့ၢ်နီၤ မုၢ်တကိးသ့ၣ် ဟါလၢဂ့ၤနၤလၢဂ့ၤကိးဂၤဒဲး တၢ်ဘျုးလီၤ.